ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်တဘျီကဒီး, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါန့ၣ်ဒုးဘၣ်ဃးဒီးတၢ်အဝဲဒၣ်ဃုအီၣ်ကျိၣ်ဃုအီၣ်စ့အကျိၤအကျဲလီၤ. တၢ်လၢပိာ်မုၣ်ဒုးဃုအီၣ်ကျိၣ်ဃုအီၣ်စ့အကျိၤအကျဲသ့အဘိအမး, ဒီးပထံၣ်ဘၣ်လၢဆၢကတီၢ်နၣ်ရံၣ်ခါအံၤန့ၣ်ဒီး လၢတၢ်ဃုကျိၣ်ဃုစ့အကျိၤ အါကတၢၢ်တဘိ, ဒီးမ့ၢ်စ့ၢ်ကီးကျိၤတဘိကျဲတဘိလၢပိာ်မုၣ်န့ၣ်က့အါမး, အဃိသတးန့ၣ်ဒီး ပကိးဝဲဒၣ်လၢ OnlyFans မ့ၢ်တဲထီၣ်ကန့ၣ်ဒီး ယဆိကမိၣ်ပှၤကညီခွါလၢအိၣ်လၢကီၢ်ချၢ ကကွဲအဝဲကွၢ်တၢ်ဂ့ၢ်ကကၢ်အံၤကအိၣ်တနီၤ ယဆိကမိၣ်, လီၤဂာ်ဘၣ်ယၤတၢ်တဒူၣ်အံၤ နမ့ၢ်နုာ်လီၤကွၢ်လၢာ်က့နၤဧၢ, မ့မ့ၢ်ယဲဒၣ်ဃီယတမၤလၢာ်က့ဘၣ်အဃိ ယတထံၣ်ဘၣ်ဘၣ်, အိၣ်ဒၣ်လၢတၢ်ကစီၣ်ဟးထီၣ်ပူၤခီၣ်ပူၤခီၣ်ဒီး ယဟဲတဲဂုာ်တံၤသကိးသ့ၣ်တဖၣ်လီၤ. ကဲ တဂီၤညါအံၤန့ၣ် အဝဲတၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Daily News Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် สาว OnlyFans โอ้ แค่ขายเสียงก็หาเงินได้หลักล้าน အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢပှၤပိာ်မုၣ်လၢအလိာ်ကွဲဝဲ OnlyFans တဂၤ တဲဝဲဒၣ်လၢထဲ သးဖိးလီၤသးတၢ်ကလုၢ် သး voice လီၤကလုၢ်လီၤနီၤ တဲဝဲဒၣ် သးန့ၢ်ဘၣ်စ့လၢအကကွဲၢ်လံ တဲဝဲဒၣ်. တၢ်ကစီၣ်တခါအံၤန့ၣ်ဒီး Daily News ကွဲးလီၤဝဲဒၣ်ဖဲမနၤ ဖဲ 12 9 2025 ဖဲမုၢ်နၤခီအနၣ်ရံၣ် 10 အမံးနံး 30 န့ၣ်လီၤ. တၢ်ကစီၣ်တခါအံၤထံၣ်ချုးဘၣ် ယမ့ၢ်ထံၣ်ချုးယအူလီၤဂုာ်သုလၢမနၤလံ တၢ်ကွၢ်ကး တၢ်ကစီၣ်န့ၣ်ဒီး ဘၣ်ဆၣ်နာ်က့ ယကွၢ်ဒီးတၢ်မုၣ်ပှၢ်တဂၤအံၤ အဒိၣ်တၢ်ဒုးဂ့ၤမးနီၤလီၤ, အသးဒုးအိၣ် 42 နံၣ်လံ, ဂ့ၤမးနီၤလီၤ, တဲတၢ်ဂၤမ့ၢ်ယမါကနၣ်ဟူဝဲ ပတဲတၢ်ကစီၣ်ယပှၢ်ဘၣ်ပလီၢ်သးဘၣ်ကွၢ်ခိၣ်ကွၢ်ခံဝးဝးက့နၤဧၢ, ကဲ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်အကကအံၤ တဲဝဲဒၣ်တၢ်မုၣ်ပှၢ်ဝဲအံၤအမံၤလၢ Holly Jane အဝဲမ့ၢ်ဝဲဒၣ်မုၣ်ပှၢ်ဖိလၢအဖိအိၣ်သၢဂၤလံ, ကဲပှၤအမဲရကၤဖိလီၤ. အသးအိၣ်ဝဲဒၣ် 42 နံၣ်, ဝံၤဘျီန့ၣ်ဒီး တဲဝဲဒၣ်အဝဲတမၤဝဲဒၣ်ထဲ OnlyFans လၢ website အပူၤထဲတခါဘၣ် တဲဝဲဒၣ်, လၢခံဘျီန့ၣ်ဒီး အဝဲသ့ၣ်ညါ နီၢ်ဃုထံၣ်န့ၢ်အနီၢ်ကစၢ်တၢ်သ့တၢ်ဘၣ်အဂၤတခါကဒီး, တဲဝဲဒၣ်လၢအကလုၢ်ဖိ, အကလုၢ်ဖိလၢအိၣ်ဒီးန့ၣ် ဆါဝဲဒၣ်ဒုးကဲထီၣ်ဝဲဒၣ်လၢကျိၣ်လၢစ့သ့ တဲဝဲဒၣ်, တနံၣ်တနံၣ်န့ၣ် န့ၢ်စ့တစှၤဘၣ် တဲဝဲထဲအကလုၢ်လီၤ. ဘၣ်ဆၣ်နာ်က့ တဲဝဲအကလုၢ်တခါအံၤန့ၣ် ယိၤကွဲးဝဲဒၣ်ကကအံၤ ขายเสียงและสำเนียงแบบสาวเท็กซัสแท้ တဲဝဲဒၣ်အကလုၢ်ဝဲန့ၣ် မၤဝဲဒၣ်ဒ်သိးဒီး ပှၤပိာ်မုၣ်လၢ Texas original အကလုၢ်လၢ Texas 100% လီၤ တဲဝဲဒၣ်, တကျဲကျီၢ်ဒီး state လၢအဂၤဘၣ် ကဘၣ်မ့ၢ် Texas ပိာ်မုၣ်အကလုၢ်လီၤ. ပှၤတဂၤဒီး Texas ပိာ်မုၣ်ကလုၢ်န့ၣ် မ့ၢ်အမၤစ့သးကလဲၣ်နၤ မ့တမ့ၢ်ဘၣ်ခီန့ၣ်ဒီး မ့ၢ်ကမၤသးဒ်သိးဒီးလၢပအိၣ်သုးက့လွံၢ်အကလုၢ်, နကနၣ်မၤသးလီၤဆီတစဲးဖိ အါ တၢ်လၢသုးက့လွံၢ် လၢညါ ယဂဲၤ Facebook သီသီပှၤဆှၢန့ၢ်အတၢ်ကလုၢ် ယကနၣ်ယဘၣ်သးနံၤရၣ်ပှၤတဂၤ, ဘၣ်ဆၣ်နာ်က့ဒီး တခိၣ်ညါအံၤခီ ယကနၣ်ကနၣ်ဘျီအါထီၣ်ဘျီဒီး ကဲထီၣ်က့ၤတၢ်ယိယိလၢယဂီၢ်မး. အဃိသတးဒီးန့ၣ်ဒီး အဝဲ Texas အကလုၢ်အံၤန့ၣ် မ့ၢ်အလီၤတိၢ်လီၤဆီကၢ်လဲၣ်ဒုးယတဲတဘၣ်ဘၣ်, ဘၣ်ဆၣ်နာ်က့ဒီး တဲဝဲဒၣ်တနံၣ်တနံၣ်န့ၣ် ထဲအဝဲဂဲၤ OnlyFans န့ၣ် န့ၢ်စ့လံန့ၣ် အဝဲမၤထီၣ်အကလုၢ်ဒ်သိးဒီး Texas မုၣ်အကလုၢ်န့ၣ် န့ၢ်ဘၣ်စ့အါန့ၢ်ဒံးအလိာ်ကွဲ OnlyFans ဒ်န့ၣ်လီၤ. တဲဝဲဒၣ်ဒ်န့ၣ် တဲကစၢ်ဘျီဒုးက့ၤကီးပှၤတနီၤကစၢ်ကယၤလီၤ သုတၢ်အံၤမ့ၢ် အမံၤအသၣ်လၢ OnlyFans ကလဲၣ် တၢ်တခါန့ၣ်ဒုး ယတဲပျးသုတသ့ဘၣ် ပုၢ်ဝဲၢ်ဖိ တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ ตอนนี้แค่ขายเสียงของฉัน ก็สามารถหาเลี้ยงตัวและใช้จ่ายได้มากกว่านั้นแล้ว တဲဝဲဒၣ်ခါခါအံၤန့ၣ် ထဲလၢသးဆါလီၤသးကလုၢ် ထဲတမျိုးလီၤ, ထဲတမျိုးလီၤန့ၣ် သးန့ၢ်ဘၣ်ကျိၣ်စ့အါန့ၢ်ဒံး သးလိာ်ကွဲ OnlyFans အဝဲအံၤ တဲဝဲဒၣ်မ့ၢ်ကျိၣ်စ့လၢသးန့ၢ်ဘၣ်လၢလုၢ်အီၣ်သးသးသမူန့ၣ် အါန့ၢ်လၢသးဂဲၤလိာ်ကွဲလၢအဝဲတမျိုးဒ်န့ၣ်လီၤ. အဝဲန့ၣ် Jane ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်, အဝဲတဲဝဲဒၣ်လၢ มันน่าทึ่งมาก เมื่อคิดว่าอะไรที่ง่ายๆ แบบนี้กลายเป็นส่วนสำคัญในความสำเร็จของฉัน တဲဝဲဒၣ်အဝဲအံၤမ့ၢ်တၢ်တခါလၢသးကမၢကမၣ်ဒိၣ်မး, သးကွၢ်ကပာ်ကွံာ်အီၤ, တၢ်ညီညီဖိဒ်သိးဒီးသးကလုၢ်ဖိတခါအံၤ ဒုးကဲထီၣ်ကျိၣ်စ့အါအါဂီၢ်ဂီၢ်တခါန့ၣ် လၢညါန့ၣ် သးကွၢ်ကပာ်ကွံာ်အီၤ ဘၣ်ဆၣ်နာ်က့ ခဲခါအံၤန့ၣ်ဒုး ကဲက့ၤဝဲဒၣ် သးတၢ်အရ့ဒိၣ်လၢသးတၢ်အိၣ်မူတခါ ဒုးကဲထီၣ်ဝဲဒၣ်သးတၢ်အိၣ်မူအတၢ်လဲၤထီၣ်လဲၤထီ တၢ်ကဲထီၣ်ပာ်ထီၣ် အရ့ဒိၣ်ကတၢၢ်လၢသးဂီၢ်တခါလံန့ၣ်လီၤ. အဝဲန့ၣ် အကလုၢ်ဆါဝဲဒၣ်ဒီးန့ၢ်ကျိၣ်န့ၢ်စ့ မ့ၢ်ကဆါဝဲဒၣ်ကလဲၣ်ပိၢ်စၢ်န့ၣ် ဒုးတဲတဘၣ်ဘၣ်, မ့ၢ်ကမၤဝဲဒၣ်ပှၤကၠီကၠီ ကၠီကၠီ ပှၤကတုၤလီၤကတုၤလီၤ ကန့ၣ်နမ့ၢ်ယဝဲလဲၣ် ယဆိကမိၣ်သး, အကကန့ၣ်ပှၤကနၣ်တၢ်မုာ်ယါန့ၣ်အိၣ်တနီၤ, ထီၣ်တံၢ်လီၤန့ၣ် ကနၣ်ဖးယါ ကနၣ်ဖးယါ လဲၤတုၤဖဲလဲၣ်, တနီၤကနၣ်ဝဲကီကီ ဆိကမိၣ်ဝဲဒၣ်တုၤဘီတုၤမုၢ်ဒၣ် အဝဲထုးလဲၤလူၤ, အကန့ၣ်အိၣ်ဂၤတနီၤ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သးတၢ်ဃုကျိၣ်ဃုစ့ တၢ်ကလုၢ်လၢသးဆှၢန့ၣ်, တမ့ၢ်ဒ်သိးယတဲမကိးဘၣ် ဟဲကၠီကၠီ ဘၣ်ထံးအဝဲဒၢလီၢ်လံ တမ့ၢ်ယၤန့ၣ်ဘၣ်. တဲဝဲဒၣ်တၢ်ကလုၢ်လၢသးဆါအီၤန့ၣ် မ့ၢ်တၢ်ကလုၢ်ညီညီဖိလီၤ. ဒ်အမ့ၢ်တၢ်ကတိၤ good morning တဲဝဲဒၣ်ကကန့ၣ်လီၤ. ဝံၤဘျီန့ၣ်ဒီး good morning ဝံၤဘျီန့ၣ်ဒီး သးဆွံနုာ်ဒီးသး fan club တဂၤဂၤအမံၤအသၣ် ဟ့ၣ်တၢ်အဒိ good morning Mr. Clever မ့တမ့ၢ်ဘၣ်ဃီ good morning Mr. ကျော်ဝင်း ဟ့ၣ်တၢ်အဒိကန့ၣ်မး, တဘၣ်တၢ်ခံဂၤအခိၣ်တီသွးလံ good morning Mr. ကီၢ်ကစၢ် ဟ့ၣ်တၢ်အဒိကန့ၣ်မး. အဃိသတးဒီးန့ၣ် တဲဝဲထဲသးကတိၤအဝဲ good morning တဖျၢၣ်ဝံၤဘျီသးဖၢလီၤဒီး သး fan club သ့ၣ်တဖၣ်အမံၤဝံၤဘျီန့ၣ်ဒီး သးဆှၢန့ၢ်အသုဝဲသ့ၣ်တဖၣ်ထဲန့ၣ်လီၤ. တဲဝဲဒၣ် အိၣ်ဘၣ်ကျိၣ်အိၣ်ဘၣ်စ့လံ တဲဝဲ အတၢ်ငါသး တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ကလုၢ်န့ၣ် လၢသးဆှၢန့ၣ် အိၣ်ဝဲဒၣ် ဆှၢဒုးမံအီၤနီၤ အခီပညီ good night နီၤ တနၤညါအံၤမံမုာ်မုာ် ကွၢ်ထွဲလီၤတၢ်အိၣ်ဆူၣ် ဟ့ၣ်တၢ်ဒိကန့ၣ်မး. တကးဒံးဘၣ် တဲဝဲဒၣ်ဘၣ်ဘျီဘျီန့ၣ် ပှၤငါသးတုၤလၢသးဘၣ် ဟံးန့ၢ်တၢ်ကတိၤလၢ Bible လၢလံာ်စီဆှံအပူၤ အိၣ်စ့ၢ်ကီး တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး တနီၤနီၤန့ၣ် အတၢ်ငါသးတဲဝဲဒၣ်ကဲ နလိၣ်ထီၣ်ကွၢ်နသးဒ်သိးဒီးကသံၣ်သရၣ်မုၣ်အတၢ်ကတိၤထံ တနီၤနီၤနလိၣ်ထီၣ်ကွၢ်သးဒ်သိးဒီး Catwoman သၣ်မံညီၤမုၣ် တၢ်ကတိၤတထံၣ် ကကန့ၣ်မး. တနီၤနီၤနလိၣ်ထီၣ်ကွၢ်သးဒ်သိးဒီးပှၤကၠိဖိမုၣ် ကပၤမုၣ်ဖိ အ Korea မုၣ်ဖိ အကလုၢ်တထံၣ် ကကန့ၣ်မး. ပှၤငါသးအိၣ်မျိုးမျိုးလီၤ တဲဝဲဒၣ်. တမံၤဂ့ၤတလါဂ့ၤ တဲဝဲခဲလၢာ်ခဲဆ့န့ၣ် ပှၤလၢအငါသးသ့ၣ်တဖၣ်န့ၣ် ဘၣ်ဟ့ၣ်သးကျိၣ်သးစ့ခဲလၢာ်လီၤ တဲဝဲ. အစှၤကတၢၢ်န့ၣ်ဒီး တဲဝဲဒၣ်လၢတၢ်ကလုၢ်ဖိထဲ ဖုၣ်ဖုၣ်ကိာ်ဖိန့ၣ် သးန့ၢ်ဘၣ်အ dollar 20 လံ တဲဝဲဒၣ်. ဒီးတၢ်တခါတၢ်ညီကၣ်က့ၤလီၤမုၢ်တၢ်အံၤ dollar 20 ဘျီ ယိၤကီၢ်ပှၤဘၣ်မၤတၢ်ခံသီညါဒီးပှၤတဂၤဧၢ အဃိသတးဒီးန့ၣ် တဲဝဲဒၣ် ဘၣ်တဘျီဘျီန့ၣ်ဒီး တၢ်ကလုၢ်လၢ အဝဲဒၣ်မ့ၢ်ဘၣ်န့ၢ်ပှၤသူၣ်ပှၤသး မ့ၢ်ကီၢ်မ့ၢ်ခဲတစဲးဖိ အဟ့ၣ်တၢ်ဒိမ့ၢ်ထီတစဲးဖိမး ဘၣ်ကတိၤဒၣ် အပူၤဒၣ်အချၢ ကန့ၣ်သ့ၣ်တဖၣ်န့ၣ် တုၤလၢသးဃ့အီၤတုၤလၢတပီၢ်ညါ တဲဝဲဒၣ်လၢ dollar မး လီၤလၢလၢစ့ယိၤကကါန့ၣ်ဒုး သၢမၢတပီၢ် 75 ဘးညါ တဲဝဲ. အဝဲန့ၣ်ထဲတၢ်ကလုၢ် တကျိၤဖိလီၤ ကကန့ၣ်န့ၣ် အဝဲတဲဝဲဒၣ်လၢသးတဆိကမိၣ်ဆိကမးနီတခဲနီတခီၣ်က့ဘၣ် လၢသးကလုၢ်အံၤန့ၣ် ကဒုးကဲထီၣ် ကအိၣ်ဒီးအလုၢ်အပှ့ၤထဲထဲအံၤညါန့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ သး fan club သ့ၣ်တဖၣ်န့ၣ် အတၢ်ကၠွဲသးကလုၢ်တၢ်ဖးမယါနီၤ ခိၣ်လီၤဆှိခံတချီၣ်ကီးလီၤ တဲဝဲ. အဃိန့ၣ်ဒီး ခဲခါအံၤန့ၣ် တဲဝဲဒၣ် သးဘၣ် record ဃာ်သးကလုၢ်သ့ၣ်တဖၣ် လၢသး fan club သ့ၣ်တဖၣ်န့ၣ် request ဃာ်သး သးဘၣ် record ဃာ်လၢတဂၤဂီၢ်တဂၤဂီၢ် အဃိသတးန့ၣ် တဲဝဲဒၣ်လၢ ฉันไม่เคยรู้เลยว่าผู้ชายอังกฤษชอบเสียงของฉันมากแค่ไหน จนกระทั่งพวกเขาเริ่มจ่ายเงินให้ฉัน တဲဝဲဒၣ်လၢ သးတသ့ၣ်ညါက့ဘၣ် တဲဝဲပှၤ UK ပှၤ England အပိာ်ခွါန့ၣ် မ့ၢ်အတၢ်ဘၣ်သူၣ်ဘၣ်သးသးကလုၢ်ကကလဲၣ် စးထီၣ် ယဆိကမိၣ်စးထီၣ်သီန့ၣ် ကမ့ၢ်လၢ ပှၤ UK ပိာ်ခွါလီၤ လၢငါအီၤဒ်သိးဒီး ကဒိးန့ၢ်ဘၣ်စ့လၢကလုၢ်အဂီၢ် ကကန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်သးကမၢကမၣ်ဒိၣ်မး လၢအဝဲအံၤမ့ၢ်ဝဲဒၣ်ကျိၣ်စ့တဘိ လၢအဒုးကဲထီၣ်ဝဲဒၣ်တၢ်ဟဲနုာ် အါအါဂီၢ်ဂီၢ်လၢသးဂီၢ်န့ၣ်လီၤ. တဲဝဲဒၣ်ကကန့ၣ် ฉันคิดว่าสำเนียงของฉันมันน่ารำคาญไปหน่อย แต่ผู้ชายอังกฤษกลับมองว่ามันน่าฟังและแปลกใหม่ ထံၣ်ဧါန့ၣ် တဲဝဲဒၣ် သးကလုၢ်န့ၣ် ဘၣ်ဘျီဘျီ သးဆိကမိၣ်သးလၢအတမုာ်ဘၣ် မ့ၢ်ဝဲလဲၣ် တဲဝဲ လီၢ်ခၢၣ်ဝဲတၢ်လဲၤဘၣ်လၢပှၤ UK ခွါအနၢ်ဃီဒီး ပှၤကနၣ်ဝဲဒၣ်ထံၣ်န့ၣ် သူၣ်လီၤဘဲသးလီၤဘဲ တပျၢ်ဃီလီၤ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ် တမ့ၢ်လၢသးဆှၢန့ၢ်သး fan club သ့ၣ်တဖၣ်အတၢ်ကလုၢ်လၢအငါသးထဲန့ၣ်တမံၤဧိၤတမ့ၢ်ဘၣ်. ခဲခါအံၤန့ၣ် တဲဝဲဒၣ်တနီၤနီၤန့ၣ်ဒီး အဝဲအတၢ်ငါသးမၢသးကဲလၢန့ၣ်တခါလၢအံၤတခါ ဒ်သိးယတဲမုၢ်ကီၢ်န့ၣ်လီၤ. မ့ၢ်ကဲပှၤကၠိဖိ မၤကလုၢ်ဒ်သိးလၢပှၤကၠိဖိဧါ, မၤကလုၢ်ဒ်သိးလၢ Korea မုၢ်ဧါ ဟ့ၣ်တၢ်ဒိကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ် บางคนจะขอให้ฉันแกล้งเป็นเพื่อนของภรรยาพวกเขา เพื่อนร่วมงาน หรือแม้แต่พี่สะใภ้ และฉันจะใช้ชื่อของพวกเขาเพื่อให้รู้สึกสมจริงมากขึ้น เธอกล่าว ဘၣ်ဘျီန့ၣ် တဲဝဲဒၣ်လၢသးဘၣ်ပျိာ်လဲသးကလုၢ် လၢန့ၣ်တဂၤလၢအံၤတဂၤ ဟ့ၣ်တၢ်ဒိသကိးအမါ မ့ၢ်ပှၤမၤသကိးတၢ်အကလုၢ် ဒ်သိးဒီးကလီၤနၤအဂီၢ်ဒိၣ်ထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ တနံၤဘၣ်တနံၤန့ၣ် သးဘၣ် record ဃာ်သးကလုၢ်ဃုဘျီ တုၤလၢဃိးဘျီ တဲဝဲဒၣ် အဃိသတးဒီးန့ၣ်ဒီး သးသူသးတၢ်ကလုၢ်န့ၣ် ထဲတစှၤန့ၢ်ဒံးအစဲးကး 30 ဘၣ်လီၤ. တၢ်ကလုၢ်တခါတခါန့ၣ် သးဒိးန့ၢ်ဘၣ်က့ၤအါအါဂီၢ်ဂီၢ်ထဲအံၤညါ တဲဝဲဒၣ်ဒ်န့ၣ်. ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ လၢပှၤငါသးခဲလၢာ်အကျါန့ၣ် တၢ်တခါဒုးတမ့ၢ်တဲဆါတၢ်ဘူၣ်တၢ်ဘါဘၣ် အဝဲတဲဝဲဒၣ်လၢပှၤ Mormon ပိာ်ခွါတဂၤ အတၢ်ငါသးတဲဝဲဒၣ် မၤကွၢ်နကလုၢ်ဒ်သိးဒီး missionary အပိာ်မုၣ်တထံၣ်တဲဝဲ သးဘၣ်သးကနၣ်တဲဝဲဒၣ် ပှၤဘျးလၢ Mormon ပျီ ကိးတဲလၢ Mormon တခါအံၤ အဝဲ ပထံၣ်ဘၣ်လၢပပှၤကညီလၢအလဲၤအိၣ်လၢန့ၣ်နာ်က့ အဝဲ ပိာ်တၢ်တဒူၣ်အခံအိၣ်တနီၤက့ၤ ဒီးလၢယဲယမၤတၢ်လၢဘီကီးလၢညါ အဟဲစံယိယၤအိၣ်ကးတဒူၣ်က့ၤ ပှၤဒိၣ်န့ၣ် ဟးယီစဲးဖ့ကဲမး အကးဒဲးဆ့ကၤဝါဝါ စုထီထီ ဝံၤဘျီန့ၣ်ဒီး ကျးလီၤဃာ်ဒီးအမံၤ မ့ၢ် elder အမ့ၢ်မတၤဒ်လဲၣ်သ့ၣ်ဘၣ် ယတိၢ်တန့ၢ်လၢၤဘၣ် ဟးယီလၢယီအ့ တဲယိၤဘၣ်ဂ့ၤမးပှၤဒူၣ်န့ၣ် တဲယိၤဘၣ်လီၤဒါ အတဲဖးအံသးကျိာ်ဒူၣ်န့ၣ် အတဲဖးအံသးကျိာ်လီၤဒါ တဲဝဲဒၣ် လၢပှၤငါသးအါဂၤကျါန့ၣ် အပၣ်ဒီး Mormon က့ၤ တဲဝဲဒၣ် ဝံၤဘျီန့ၣ်ဒီး အဝဲတဲဝဲဒၣ်နီၢ်ကီၢ်န့ၣ် သးနုာ်လီၤလၢ OnlyFans လၢ 2021 လါပူၤကွံာ်လံ. ဖဲန့ၣ်အခါန့ၣ်ဒီး သးဟးထီၣ်ကွံာ်လၢ ပှၤမၤစၢၤတၢ်လၢတၢ်ဆါဟံၣ်အပူၤ အတၢ်မၤ, ဒီးလၢခံဘျီန့ၣ်ဒီး တဲဝဲဒၣ်လၢတၢ်ဆၢကတီၢ်စှၤလါအတီၢ်ပူၤန့ၣ် သးမၤန့ၢ်ကျိၣ်စ့အါအါဂီၢ်ဂီၢ် လၢတုၤလၢ dollar န့ၣ် 2500 dollar ညါ, မ့ၢ်ဘၣ်ဒွးလၢစ့ယိၤန့ၣ်ဒုး ဃိးကကွဲၢ်ညါန့ၣ်လီၤ. တၢ်တခါန့ၣ် ပှၤန့ၢ်ဘၣ်စ့ဖးန့ၣ်လီၤနၤ. ဝံၤဘျီလၢအကတၢၢ်န့ၣ်ဒီး တဲက့ၤဝဲဒၣ်ကကအံၤ တဲဝဲဒၣ်ဘၣ်ဆၣ်သနာ်က့ဒီး ဒ်သးမ့ၢ်ပှၤလၢ အစူၢ်က့ၤနာ်က့ၤတၢ်လၢ Mormon တပၤန့ၣ် သးတၢ်ဖံးတၢ်မၤတခါအံၤဒုး တအဲၣ်ဘျ့တအဲၣ်ဆီလၢကဲဆီဘၣ် တဲဝဲ. ဘၣ်မနုၤအဃိသတးလဲၣ်န့ၣ်ဒီး Mormon အခိၣ်နၢ်သ့ၣ်တဖၣ်န့ၣ် အတၢ်နီၢ်စံၣ်ထီၣ်ကွံာ်သးလၢအသူဝဲသ့ၣ်တဖၣ်အကရၢကျါ ဒီးယဆိကမိၣ်သးကမ့ၢ် တူၢ်ဝဲတန့ၢ်ဘၣ်သု ကကန့ၣ်မး အဝဲဘၣ်ဆၣ်သနာ်က့ အဝဲတဲဝဲဒၣ်ဘၣ်ဆၣ်သနာ်က့ แต่เธอก็บอกว่ามันคุ้มค่ากับอิสรภาพทางการเงินและความสำเร็จที่เธอได้รับมาในตอนนี้มาก တဲဝဲဒၣ်လၢတမံၤဂ့ၤတလၢ်ဂ့ၤ ဒီးသးမ့ၢ်ဘၣ်ဟးထီၣ်သနာ်က့ သးပာ်လၢအကၢကီၢ်ကစီဒီလံ တဲဝဲဒၣ် ဘၣ်မနုၤအဃိသတးလဲၣ် တၢ်လၢတၢ်ပှဲၤ ဒီးကျိၣ်စ့လၢသးန့ၢ်ဘၣ်သ့ၣ်တဖၣ်န့ၣ် ကၢကီၢ်လိာ်သးလံ. အဝဲတဲဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်လၢအ OnlyFans အမံၤဒုးတကွဲးလီၤဝဲဒၣ်ဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး အမံၤန့ၣ်ဒုးလၢ Holly Jane, Holly ခါန့ၣ် ကွဲးလီၤဝဲဒၣ်လၢယိၤကျိာ်နၤဧၢ, အဃိသတးဒီးန့ၣ်ဒီး ယဆိကမိၣ်သး ပှၤလၢအဝါတနါအိၣ်သ့ၣ်တဖၣ်ဒီး သုကစၢ်ဟးဃုကွၢ်လီၤ. ယကဖီၣ်လီၤတွဲန့ၢ်ဒီးသုဒီးအဂီၤက့ၤ, ဒ်သိးဒီးသုဃုအီၤကညီအဂီၢ်. Okay, အဝဲအံၤမ့ၢ်ဝဲဒၣ် ထဲတၢ်ကလုၢ်ဖိ စှၤထံၣ်စှၤမီန့ၣ်ဒီး ထုးန့ၢ်ပှၤသူၣ်ပှၤသးဒီး ဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့န့ၣ်လီၤ. Okay, ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.